ဖီယၤယၤ ဒီမုၢ်ဒီတကိးဧၢ, နကွၢ်စၢ်ဖီကျါအံၤ, ပှၤလၢဖီန့ၣ်ဟးရၣ်, ကွၢ်ထူၣ်နီၢ်ကနၣ်ယံၤန့ၣ် ဒီပုၢ်ဒီဝဲၢ် ဒီမိၢ်ဒီပၢ်ဧၢ, နကွၢ်လီၤကွၢ်, တၢ်လီၢ်လၢ Canada နီၤ, တၢ်လီၢ် Canada န့ၣ် ဖီလဲလဲန့ၣ်, ယၤတံၢ်နီၤ. ဖီလဲလဲဂ့ၤတံၢ်. အိၣ်ခိး, အကန့ၣ် နၢ်တဂ့ၤ ပှၤထဲနၤ, ပှၤန့ၣ်အိၣ်ဒီးအဃူဃာ်ဝဲဒၣ်နီၤ, အဝဲဒၣ်ဖီန့ၣ် အအိၣ်ဒီးအဝဲတၢ်ဃူတၢ်ဃာ်ဟဲဖီဝဲမး, နမ့ၢ်နဲလၢအဝဲဝၣ်န့ၣ် နဒ့ပူၤလီၤဟဲကဲဒီး, တၢ်တဂ့ၤတၢ်တဝါဘၣ်သ့က့ၤ. လၢတပာ်န့ၣ် ဖီလဲလဲယၤသံနီၤ, ပာ်လီၤလီၤဖီလဲလဲ. ကိးဒံ Oh my God. ကန့ၣ်ဝဲ, ဖီထူၣ်ကနါယမ့ၢ်သးသံနီၢ်သးတဲတီလၢညါခါဒီး, No, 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 no. ဝဲ, ဒီဖံလံၤခံဂၤအံၤ, လဲၤဃုအီၣ်တၢ်ဒိးတၢ်လၣ်ဟဲက့ၤလံ. ကွၢ်စၢ်ခဲနၤတၢ်အိၣ်သး, တၢ်ပျီတံၢ်နီၤ, ဖီဖိမတၤဖိ, ကနါ, လူဒုးပာ်ဒီဒုး, ဒီပုၢ်ဒီဝဲၢ်ဧၢ, ကွၢ်စၢ်ဖီကျါအံၤဂ့ၤဒၣ်ဒုးနီၤ. ဖီတခိၣ်နာ်က့ပျးတံၢ်ဒံး, အိဝါ, ဖီကနါဒံး, က့ပာ်ပာ်န့ၣ်ခဲလၢာ်, နကွၢ်အံၤ ဖီကရၢဂ့ၤတၢ်ဒုး ပျးတံၢ်နီၤ. ဒီပုၢ်ဒီဝဲၢ်ဧၢ, ကွၢ်လီၤကွၢ်နီၤ, Canada လၢပှၤလၢယိၤကီၢ်မ့ၢ်ဂ့ၤ, လၢကီၢ်ပယီၤမ့ၢ်ဂ့ၤ, လၢတၢ်လီၢ်ဖဲလဲၣ်ဖဲလဲၣ်နီၤ, ကွၢ်လီၤစၢ်ဝဲနီၤ, တၢ်လီၢ်လၢကီၢ်ချၢန့ၣ် မုာ်မးနီၤ, ဝဲနၤမ့ၢ်အိၣ်န့ၣ်ဟဲနီၤ, ဒီပုၢ်ဒီဝဲၢ်, ဟဲအိၣ်သကိး ဟဲအိၣ်သကိးလၢအံၤ ယဖိဒါ, ဒါဖံတယၤလဲၤဃုတၢ်ဒိးဟဲက့ၤ, ပှၤတထွံၣ်ဖိဒုးညါ, ခီထွံၣ်ဖိဟးနီၢ်ထွံၣ်ဖိဘၣ်ဘၣ်, ခီကျဲအီၣ်ဖိဒါလဲၣ်, ကါဟဲထီၣ်လံန့ၣ်ဖိဒါ, ကါဟဲခီလံဖိဒါခါမံၤဧၢ. ဖီဖိတဖီ ဖီဖိတဖီဂ့ၤတံၢ်. ဖီဖိဂ့ၤရၣ်နီၤ. ဖီလၢအခိၣ်ကနၣ်, ဝါ ဖီပၠးတံၢ်, အိဝါ, ဖီကနၣ်, ဖီတခါအံၤအဂီၤဃဲးမးနီၤ, ဖီဂီၤ, မူကီၢ်ခိၣ်နၢ်ဝါ, တၢ်လီၢ်လၢကီၢ်ချၢန့ၣ်ပၠးနီၤ, ဒီပုၢ်ဒီဝဲၢ်ဧၢ, ဝဲနၢ်မူန့ၣ်ဟဲကွၢ် အိၣ်လၢဟံၣ်လၢဃီန့ၣ် ဖီအိၣ်က့ၤမး, ပအိၣ်လၢညါလၢကီၢ်ဘီလၢပှၤတဲမုၢ်ဟါမုၢ်နၤ, ဝဲမုၢ်နၤန့ၣ်ကဲမုၢ်အဝဲသ့ၣ်ပျုၤ ဝဲဖဲဘၣ်လၢမ့ၢ်ပျုၤကီၢ်မ့ၢ်စၢၤကီၢ်သ့ၣ်ညါဘၣ်, နာ်က့မုၢ်ဆီလံတကံၢ် ပှ့ၤကၢ်တဲဒၣ်ပဲာ်ပဲာ်လီၤန့ၣ်, က့ၤနီၤ, ဒီပုၢ်ဒီဝဲၢ်, ကွၢ်စၢၤလဲစၢၤဆဲးစၢၤလိာ်သးယနီၤ, ပှၤလၢအဆဲးဝံၤကျါဒ်တဘၣ်နီတမံၤမး, လၢဆဲးဒံးဘၣ်ကျါန့ၣ် ဆဲးစၢၤလိာ်သးက့နီၤ, OK နီၤ, တၢ်တခါအံၤအထူၣ်သံယၤ, ဝဲအဝဲသ့ၣ်အပျိၢ်ဂ့ၤရၣ်နီၤ ကွၢ်စၢ်နီၤ, ပှၤပျိၢ်ဒီဂ့ၤရၣ်ဒီး, တၢ်သ့ၣ်ဒၣ်န့ၣ်ဂ့ၤတံၢ်နီၤ, ပၠးတံၢ် ကီၤလၤဝါအဝဲပာ်ကဲဝဲဒၣ်လၢဖီမး, အဝဲတဒ့ဝဲဘၣ် ပာ်ဝဲကနၣ်, OK နီၤ, တၢ်ဘျုးနီၤ, ဘၣ်ဘၣ်နီၤ, ဆဲးစၢၤလဲစၢၤ, OK. လဲၤဃုတၢ်ဒိးက့ၤလံ, မ်တၢ်ဒိးဘဲညါ, ဝါ, တၢ်ဒိးဟဲ, ကပလံၤဖိလီၤအဲၣ် ကပလံၤဖိလီၤ, နီၤ, တၢ်အံၤန့ၣ် နအီၣ်န့ၣ် နအ့ၣ်လူက့ၤ, ပှၤညီလၢအအ့ၣ်တဲာ်န့ၣ် အီၣ်တၢ်တခါန့ၣ် ပှၤအ့ၣ်လီၤကပၤ အ့ၣ်လီၤပှဲၤယဲန့ၣ်မးနီၤ. လၢယမိၢ် ယမိၢ်ဒ့ဝဲဒၣ်ကၠိက့ၤ, တၢ်တခါအံၤနီၤ အဝဲဒၣ်ပာ်ကိးဝဲဒၣ်လၢ နီၢ်ယိၤခါဒိး နဖီကဘီတၢ်တခါန့ၣ် မၤဝံၤပသ့တၢ် တဲဘူးယၤလၢတဂ့ၤနီၤ အံၤ ဘဲရၣ် နီၢ်ယိၤခါဒိး ဒီးနဖီကဘီဃိဒီး အဝဲဒၣ် နီၢ်ခါပကိးယၤလဲၣ် နီၢ်ပဝံၤဒိးနီၤ နီၢ်ပဝံၤဒိးန့ၣ် နီၢ်ဝဲအံၤ နဖဲလူနဖဲပှဲၤမုာ်မးနီၤ. OK တၢ် video ဒုးကတၢၢ်ဒၣ်ဖဲအံၤလီၤ. OK တၢ်ဘျုး အိၣ်ဆူၣ်အိၣ်ချ့.